Hello, hello ကိးဒံနီၢ်ဂၤဒဲး, တနံၤညါအံၤန့ၣ်နီၤ လါ February ထီၣ်ဝဲဒၣ် 8 သီလံနီၤ, ယကွဲးလီၤဝဲဒၣ်မုၢ်နံၤမုၢ်သီကမၤကဘီဘၣ်က့ၤဝဲဒၣ်တထံၣ် လါ February ထီၣ်ဝဲဒၣ် 8 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကတဲပျၢ်သု အဝဲန့ၣ် ပှၤသးဝံၣ်ဒၣ်မံၤဟူသၣ်ဖျါစဲးနီၤစီၤဖိခွါအဂ့ၢ်နီၤ, ဒီး နမ့ၢ်ဆိကမိၣ်တ့ၢ်လီၤသးအုးဒိၣ်မးနီၤ, ပဝဲပှၤကညီဖိသ့ၣ်တဖၣ်န့ၣ်နီၤ, ပတဃူထဲသိးဝဲဒၣ်ပှၤပယီၤကလုာ်တမ့ၢ်ဘၣ်, ပတဃူထဲသိးပှၤလၢကီၢ်ပယီၤပူၤသ့ၣ်တဖၣ်ဘၣ်နီၤ. ဘၣ်မနုၤဃိလဲၣ်နီၤ, တၢ်လၢစီၤဖိခွါန့ၣ် အကဲဝဲဒၣ် ပှၤကညီတဂၤလီၤနီၤ, ဒီးအဝဲသးဝံၣ်ဝဲဒၣ်တၢ်သးဝံၣ်သ့ၣ်တဖၣ်, တၢ်ဘူၣ်တၢ်ဘါအိၣ်က့ၤ, အဝဲသးဝံၣ်ဒၣ် rap တၢ်သးဝံၣ်သ့ၣ်တဖၣ် အါမး, အဝဲသးဝံၣ်ဝဲဒၣ်လၢပယီၤကျိာ်အါဒၣ်ကယၢၢ်န့ၣ်နီၤ, အတၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်အဟ့ၣ်ဝဲဒၣ် message ပယီၤသုးမီၤစိရိၤလၢအအၢအသီနီၤ, မ့ၢ်ဝဲဒၣ်တၢ်သးဝံၣ်အဖျၢၣ်လၢန့ၣ်နီၤ, အဆဲးဘၣ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အသးနီၤ. ဘၣ်မနုၤဃိလဲၣ်, အဝဲတၢ်သးဝံၣ်အဖျၢၣ်န့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီနီၤ, အဃိသတးန့ၣ် တၢ်ကတိၤဝဲဒၣ်နီၤ, အဝဲန့ၣ် တၢ်လၢ အဝဲန့ၣ် တၢ်ကတိၤလၢအမ့ၢ်အတီန့ၣ် အဘၣ်နၤဆါနီၤ. အဃိသတးန့ၣ် ပယီၤသုးမီၤစိရိၤဒၣ်ဝဲန့ၣ် သးဟ့ဝဲဒၣ်အီၤဒိၣ်မး လၢအဝဲအတၢ်သးဝံၣ်အဃိနီၤ, ဒီးတၢ်ဖီၣ်ဃာ်ဝဲဒၣ်စီၤဖိခွါနီၤ, တုၤလၢခဲအံၤန့ၣ်နီၤ တပျၢ်လီၤဒံးဘၣ်, အဝဲအိၣ်ဝဲဒၣ်လၢဃိာ်ပူၤ, ပတထံၣ်လၢပှၤကညီအကျါဟူးဂဲၤလၢပာ်ဖျါထီၣ်မ့ၢ်ဂ့ၤနီၤ, protest မ့ၢ်ဂ့ၤ အစှၤကတၢၢ်နီၤ, demonstrate မ့ၢ်ဂ့ၤ လၢပှၤကပျၢ်လီၤစီၤဖိခွါမ့ၢ်ဂ့ၤန့ၣ် တအိၣ်ဘၣ်နီၤ, support န့ၣ်စှၤဒိၣ်မးနီၤ. ဒ်န့ၣ်အသိးလၢခိၣ်နၢ်အကျါန့ၣ်နီၤ, အဃ့ထီၣ်ဝဲဒၣ်နီၤ, ခိၣ်နၢ်လၢအမၤ NCA သ့ၣ်တဖၣ်န့ၣ်နီၤ, တၢခံသၢနီၤ, ပယီၤသုးသ့ၣ်မတၤသ့ၣ်မ့ၢ်ဟဲလၢပလီၢ်ပကျဲသ့ၣ်န့ၣ်နီၤ, အဝဲန့ၣ် တၢ်မ့ၢ်မၤသံပယီၤသုးသ့ၣ်န့ၣ် အဝဲသ့ၣ်ကွဲးထီၣ်လံ ဃ့ထီၣ်လံ တၢ်မနုၤမတၤပှၤဘၣ် investigate နီၤ, အဝဲန့ၣ်တကတၢၢ်လၢၤဘၣ်, တလၢာ်လၢၤဘၣ်, တဝံၤလၢၤဘၣ်နီၤ. ဘၣ်ဆၣ်ဒီးနီၤ, ပပှၤကလုာ်မ့ၢ်ဘၣ်တၢ်တမံၤမံၤန့ၣ်နီၤ, ခိၣ်နၢ်လၢကကွဲးထီၣ်လံဒီး ကဃ့ထီၣ်လၢပယီၤသုးအိၣ်လၢကပျၢ်လီၤက့ၤဧါနီၤ, ကကတိၤဆီၣ်သနံးပယီၤသုးမီၤစိရိၤသ့ၣ်န့ၣ်နီၤ, ပတထံၣ်ဘၣ်ဘၣ်နီၤ. အဃိသတးန့ၣ်နီၤ, ဖျါဝဲဒၣ်ဖျိဖျိဖျါလၢပအိၣ်ဝဲဒၣ်စိၤလၢပခိၣ်နၢ်သ့ၣ်တဖၣ်န့ၣ်နီၤ, အပျံၤဝဲဒၣ်ပယီၤသုးမီၤစိရိၤဝဲအံၤနီၤ. အဃိသတးန့ၣ် တၢ်လၢပယီၤသုးသ့ၣ်တဖၣ်န့ၣ် နမ့ၢ်ပျံၤအီၤဒ်န့ၣ်နီၤ, အဝဲတပာ်ကလံၤပာ်ကဲနၤဘၣ်နီၤ. အဃိသတးန့ၣ် ခဲအံၤယကတဲဝဲဒၣ်နီၤ, ပှၤသးဝံၣ်ဒၣ်စဲးနီၤစီၤဖိခွါနီၤ, လၢအလီၤဘၣ်ဝဲဒၣ်ဃိာ်ပူၤအဂ့ၢ်တစဲးနီၤ. ဒီးအဝဲန့ၣ် ကီၢ်ပယီၤပူၤန့ၣ် ပှၤလၢအသးဝံၣ်ဝဲဒၣ် rap တၢ်သးဝံၣ်န့ၣ်နီၤ, လၢနဂံၢ်န့ၣ်နီၤ အိၣ်စှၤလီၤနီၤ. လၢအကျါန့ၣ်နီၤ, စီၤဖိခွါန့ၣ် မ့ၢ်ဒၣ်ပှၤအဲၣ်ဝဲဒၣ်တၢ်သူၣ်ဝံၣ်သးဆၢလီၤဆီဒၣ်တၢ်နီၤ, rap နီၤ, ဒ်သိးပှၤရူဝဲဒၣ်ကန့ၣ်သ့ၣ်နီၤ. ဒီးအဝဲမ့ၢ်စ့ၢ်ကီးပှၤသးဝံၣ်ဝဲဒၣ် ငြိမ်းချမ်းရေးသီချင်းနီၤ, ငြိမ်းချမ်းရေးတၢ်သးဝံၣ်နီၤ, သးဝံၣ်ထီဒါဝဲဒၣ်ပယီၤသုးမီၤစိရိၤအတၢ်မၤအၢမၤနး, သးဝံၣ်ထီဒါဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢ အဲၣ်ဒိးမၤဒၣ်တၢ်ဘၣ်အသး, မ့ၢ်ပှၤလၢအတကျၢၤသံဘၣ်နာ်က့သ့ၣ် ပာ်ဒိၣ်ပာ်ထီအသးနီၤ. ဒ်န့ၣ်သ့ၣ်န့ၣ် အဝဲသးဝံၣ်ဝဲဒၣ်နီၤ, တထံၣ်န့ၣ်နီၤ ပယီၤသုးမီၤစိရိၤန့ၣ် သးဟ့အီၤသပှၢ်လီၤနီၤ. ဒီးအစိၤဒီးစီၤဖိခွါန့ၣ်နီၤ ဘၣ်ဃးဒၣ်လၢပှၤဃ့ၢ်မှံဟးဖျိးမ့ၢ်ဂ့ၤနီၤ, ဒီးလၢတၢ်မုာ်တၢ်ခုၣ် တၢ်မ့ၢ်တၢ်တီအဂီၢ်, ဒီးအဝဲန့ၣ် human right အဂီၢ်နီၤ, တၢ်သးဝံၣ်သ့ၣ်တဖၣ်န့ၣ် အဝဲသးဝံၣ်ဝဲဒၣ်ဒီး အဝဲသးဝံၣ်ဝဲဒၣ်ဒ်သိးပှၤတကလုာ်ဒီးတကလုာ်နီၤ, တဂၤဒီးတဂၤနီၤ, တဖုတဖုနီၤ, တၢ်သးဟ့လိာ်သးသုတအိၣ်တဂ့ၤအဂီၢ်န့ၣ်နီၤ, အဝဲသးဝံၣ်ဝဲဒၣ်နီၤ. အဃိသတးန့ၣ် လၢ 2021 February 1 သီနံၤန့ၣ်နီၤ, စးထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိကမီၤန့ၣ်နီၤ, အဝဲဒၣ်ဝဲန့ၣ် ပယီၤသုးဖီၣ်ဃာ်အီၤန့ၣ် အိၣ်ဝဲဒၣ်နီၤ တနံၣ်ဘျဲၣ်လံနီၤ. ဒီးပယီၤသုးသ့ၣ်တဖၣ်န့ၣ် သးဟ့ဝဲဒၣ်သပှၢ်လၢ သပှၢ်တၢၢ်နီၤ, လၢအဝဲအတၢ်သးဝံၣ်နီၤ, လၢအထိၣ်ဟူးထိၣ်ဂဲၤဒီးဝဲဒၣ်ပှၤကမျၢၢ်လၢနီၤ, change ဝဲဒၣ်ပှၤကမျၢၢ်အ mindset နီၤ, စံးတၢ်န့ၣ် ဒုးထံၣ်ဝဲဒၣ်ပှၤကမျၢၢ်လၢနီၤ, တၢ်လၢပယီၤသုးတဖုအံၤန့ၣ်နီၤ, တၢ်ဘျၢလၢအထုးထီၣ်န့ၣ် တမ့ၢ်တၢ်ဘျၢလၢအဂ့ၤဘၣ်, တၢ်ပၢတၢ်ပြးလၢအသူဝဲန့ၣ် တမ့ၢ်တၢ်ပၢတၢ်ပြးလၢအဂ့ၤဘၣ်နီၤ. သနူလၢအသူဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဆီၣ်တံၢ်မၤနၢၤဝဲဒၣ်ခဲလၢာ်လီၤနီၤ. ဒီးအဝဲအတၢ်သးဝံၣ်လၢအကိးဝဲဒၣ်နီၤ, ဒေါ်စိန်အေးအသးနီၤ, အဝဲန့ၣ်စီၤဖိခွါသးဝံၣ်ဝဲဒၣ်နီၤ, ဒေါ်စိန်အေးအဖိခွါနီၤ, အဝဲန့ၣ် တၢ်သးဝံၣ်ခိၣ်တီဝဲန့ၣ်န့ၣ်နီၤ, အဝဲန့ၣ် နမ့ၢ်ကနၣ်ဝဲဒၣ်လၢ အမံၤအီၤဒ်န့ၣ်နီၤ, ဒေါ်စိန်အေးန့ၣ် ပှၤတဂၤမ့ၢ်ဧါ, ပှၤတဂၤအဖိခွါနာ်က့သ့ၣ် အဖျၢၣ်သ့ၣ်တဖၣ်န့ၣ်နီၤ, ဘၣ်ဝဲဒၣ်ပယီၤသုးခိၣ်သ့ၣ်တဖၣ်အခိၣ်န့ၣ် ပိာ်ပိာ်ပိာ်လဲၤလဲၤလီၤနီၤ. လၢတၢ်န့ၣ်အဃိန့ၣ်နီၤ ပှၤသ့ၣ်တဖၣ်သးဟ့ဝဲဒၣ်အီၤဒိၣ်မးနီၤ. အဃိန့ၣ် ယအဲၣ်ဒိး share ဝဲဒၣ်သု အဝဲအတၢ်သးဝံၣ်လၢ အဝဲန့ၣ် ပယီၤသုးသးဟ့အီၤသပှၢ်တၢၢ်နီၤ, ဒေါ်စိန်အေးအသးတၢ်သးဝံၣ်တဆၢန့ၣ်နီၤ, လၢပယီၤကျိာ်လီၤနီၤ. ဒီးသုကနၣ်စ့ၢ်ကီးနီၤ, ပှၤလၢအဝဲန့ၣ် တနၢ်ပၢၢ်ပယီၤကျိာ်သ့ၣ်တဖၣ်ဒ်န့ၣ် ယကက့ၤတဲပျးက့ၤသုနီၤ. အဃိသတးန့ၣ် အဝဲန့ၣ် ယက share ဝဲဒၣ်နီၤ screen လၢအဝဲ တၢ်သးဝံၣ်လၢအဝဲသးဝံၣ်ဝဲဒၣ်နီၤ. One second. Share screen. Okay နီၤ, ဒီးတၢ်သးဝံၣ်တဆၢအံၤနီၤ, ယကက့ၤ play န့ၢ်သုလၢအခီၣ်ထံး. ငယ်ရင်အမြဲလုပ်တယ် မဟုတ်တာအကုန်လုံးစိတ်ပုတ်တယ် ညစ်ချဲချဲစကားအမြဲတမ်းပြောတဲ့ကောင် မှားလို့အမှန်လို့အမြဲရှုပ်တယ် တွေ့ရအကုန်ခိုးသိမ်းပိုက်တယ် လေးခွကိုင်ပြီးရန်ကာနေတဲ့ကောင် လူပြောများတဲ့အကောင် လူမုန်းများတဲ့ကောင် လူစိတ်မရှိတဲ့အကောင် လူလုံးမလှတဲ့အကောင် စိတ်ပျက်စရာပဲ သိပ်ခက်ပါတယ် ဆုံးမရင်လေ နာခံတဲ့ကောင် ရှင်ဝတ်ထဲမှာမရှိမှအင်းတဲ့ကောင် Yeah. ရှင်ဝတ်ထဲမှာမရှိမှအင်းတဲ့ကောင် Hey. ဒေါ်စိန်အေးရဲ့ကောင် ချီတော့ကွာ ချီတော့ ချီတော့ ငယ်ညင်းအမြဲလုပ်တယ် မဟုတ်တာအကုန်လုံးစိတ်ပုတ်တယ် ညစ်ချဲချဲစကားအမြဲတမ်းပြောတဲ့ကောင် အမှားကိုအမှန်လို့အမြဲရှုပ်တယ် တွေ့ရအကုန်ခိုးသိမ်းပိုက်တယ် လေးခွကိုင်ပြီးရန်ကာနေတဲ့အကောင် လူပြောများတဲ့အကောင် လူမုန်းများတဲ့အကောင် လူစိတ်မရှိတဲ့အကောင် လူလုံးမလှတဲ့အကောင် စိတ်ပျက်ပါတယ် စိတ်ပျက်စရာပဲ ဆုံးမရင်လေ နာခံတဲ့ကောင် ရပ်ကွက်ထဲမှာမရှိမှအင်းတဲ့ကောင် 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 ဒေါ်စိန်အေးရဲ့သား Okay နီၤ, တၢ်သးဝံၣ်ဝဲန့ၣ်နီၤ, တလိၣ်ဒၣ်လဲာ်လၢနနၢ်ပၢၢ်ပယီၤကျိာ်ဘၣ်. နထံၣ်လၢအဂီၤသ့ၣ်တဖၣ်တၢ်မၤသးသ့ၣ်တဖၣ်န့ၣ် နနၢ်ပၢၢ်ခဲလၢာ်ခဲဆ့လီၤနီၤ. တဲဝဲဒၣ်နီၤ, တၢ်လၢဒေါ်စိန်အေးဖိခွါန့ၣ် မ့ၢ်ပှၤလၢအမၤ အဆီၣ်တံၢ်မၤနၢၤတၢ်နီၤ, မ့ၢ်ပှၤလၢအဟုၣ်တၢ်ဘျၣ်တၢ်နီၤ, တၢ်ကတိၤသ့ၣ်မတၤသ့ၣ်န့ၣ် ပာ်ထီၣ် အိၣ်ဒီးအဝဲန့ၣ် တၢ်ပာ်ထီၣ်ထီသးနီၤ, အဝဲန့ၣ်ကိးဝဲဒၣ်လၢအကဲဝဲဒၣ်ပှၤအ့ၣ်ဘိၣ်လီၤနီၤ, ချီထုတ်လီၤနီၤ. အဲၣ်ဒိးစံးတၢ်န့ၣ်နီၤ, တၢ်လၢမင်းအောင်လှိုင်သ့ၣ်ဒီးပယီၤသုးမီၤစိရိၤလၢအပၢတၢ်န့ၣ် ကဲဒၣ်ချီထုတ်လီၤနီၤ. အဃိသတးန့ၣ်နီၤ, တၢ်လၢစီၤဖိခွါတၢ်သးဝံၣ်သ့ၣ်တဖၣ်အံၤန့ၣ်နီၤ, ကဲဝဲဒၣ်လၢနီၤ ပဝဲကလုာ်ဒူၣ်ခဲလၢာ် ဃုဝဲဒၣ်ဒီးပှၤကီၢ်ပယီၤဖိလၢဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်အဂီၢ် အတကွီၤလဲၢ်ဝဲဒၣ်ဒိၣ်မးနီၤ. အဝဲန့ၣ်နီၤ သးဝံၣ်ထီဒါဝဲဒၣ်ပယီၤသုးမီၤစိရိၤန့ၣ် ဖျိဖျိဖျီဖျီနီၤ, ဘူၣ်နီၤ. အဃိသတးန့ၣ်နီၤ စီၤဖိခွါဝဲအံၤန့ၣ် မ့ၢ်ဒၣ်ပှၤပၢဆှၢတၢ်တဂၤလီၤနီၤ. တၢ်လၢတၢ်ပၢဆှၢန့ၣ်နီၤ အိၣ်ဝဲဒၣ်ကလုာ်ကလုာ် တမ့ၢ်ထဲဝဲဒၣ်လၢကျိဘၣ်နီၤ. အဃိသတးန့ၣ် စီၤဖိခွါဝဲအံၤန့ၣ် ပၢဆှၢတၢ်လၢတချုးပယီၤသုးမီၤစိရိၤဒၣ်ဝဲန့ၣ်နီၤ ဟံးန့ၢ်ဆူၣ်တၢ်စိကမီၤဒံးဘၣ်န့ၣ် အဝဲပၢဆှၢတၢ်လံနီၤ. အဝဲသးဝံၣ်ဒ်တၢ်သးဝံၣ်လၢနီၤ ဘၣ်ဃးဝဲဒၣ်လၢ တၢ်ထီဒါဝဲဒၣ်ပယီၤသုးအ 28 နီၤ, အဝဲန့ၣ် တၢ်သိၣ်တၢ်သီတၢ်ဘျၢနီၤ, အဝဲ 2008 ဖွဲ့စည်းပုံအခြေခံဥပဒေနီၤ, ဥပဒေတခါန့ၣ်မ့ၢ်ဝဲဒၣ်နီၤ, တၢ်ဘျၢခိၣ်သ့ၣ်လၢပယီၤသုးသ့ၣ်တဖၣ်ဆွဲလီၤဃာ်ဝဲဒၣ် လၢကမၤလီၤတံၢ်ဝဲဒၣ်လၢအဝဲသ့ၣ်တဖၣ်ကမ့ၢ်ပှၤလၢအိၣ်ဒီးတၢ်စိမိၤထီဘိနီၤ. အဃိသတးန့ၣ်နီၤ စီၤဖိခွါခဲအံၤန့ၣ် လီၤဘၣ်ဃိအိၣ်ဝဲဒၣ်ဒီနံၣ်လံနီၤ, မတၤဃ့ဘါထုကဖၣ်လၢအဂီၢ်တဂၤလဲၣ်နီၤ, မတၤယၢၤထီၣ်အမံၤတဂၤလဲၣ်, မတၤကွဲးလီၤ post သ့ၣ်တဖၣ်လၢ free အဝဲန့ၣ် စီၤဖိခွါတဂၤလဲၣ်, ခိၣ်နၢ်ဖဲလဲၣ်ဂၤသ့ၣ်နီၣ်ထီၣ်စီၤဖိခွါဒီး ဃ့ထီၣ်လၢပယီၤသုးမီၤစိရိၤကပျၢ်လီၤက့ၤဝဲဒၣ်ပပှၤကညီဖိလဲၣ်န့ၣ်နီၤ, အဝဲန့ၣ်ယဘၣ်သးသ့ၣ်ညါနီၤ. အဝဲတၢ်သးဝံၣ်န့ၣ် တၢ်ပၢၢ်ဆၢတၢ်သးဝံၣ်လဲၣ်လဲၣ်လီၤနီၤ. အဃိသတးန့ၣ်နီၤ လၢအံၤဒီပုၢ်ဝဲၢ်တဂၤတဲဝဲဒၣ်နီၤ, please don't listen to Burmese song နီၤ, နမ့ၢ်နၢ်ပၢၢ်ဒၣ်ဒီးနတၢ်ထံၣ်မ့ၢ်ထီန့ၣ် စီၤဖိခွါဝဲအံၤန့ၣ်နီၤ သူဝဲဒၣ်ပယီၤကျိာ်လၢကဒုးဝဲဒၣ်တၢ်လၢပှၤကိးဂၤဒဲးအဂီၢ်နီၤ. အဃိသတးန့ၣ်နီၤ ပာ်နသုသးလဲၤလဲၤထီထီနီၤ, ခီဖျိလၢနနၢ်ဟူပယီၤကျိာ်လီၤဒ်န့ၣ်နီၤ တဘၣ်ဟဲထီၣ်လဲၤနကိာ်တဂ့ၤနီၤ. အဲၣ်ဒိးစံးတၢ်န့ၣ်နီၤ စီၤဖိခွါတၢ်သးဝံၣ်သ့ၣ်တဖၣ်န့ၣ် ပယီၤကျိာ်မ့ၢ်ဧါ, ဘၣ်ဆၣ်ဒီးမ့ၢ်ဝဲဒၣ်တၢ်ကတိၤအဖျၢၣ်လၢန့ၣ်နီၤ အထီဒါဒၣ်ပယီၤသုးမီၤစိရိၤ မ့ၢ်ဒၣ်ကျိချံသ့ၣ်တဖၣ်လၢအလဲၤဘၣ်ဝဲဒၣ် ပယီၤသုးမီၤစိရိၤနီၤ အခိၣ်သးဃံတီတီတီ အဃိသတးန့ၣ် ပှၤသ့ၣ်တဖၣ်န့ၣ် တူၢ်ဝဲဒၣ်တကဲဘၣ်နီၤ. အဃိန့ၣ်နီၤ ပသးဝံၣ်ဒၣ်လၢပှၤကညီကျိာ် ပမ့ၢ်ထီဒါသးဝံၣ်ပယီၤသုးမီၤစိရိၤနာ်က့ အနၢ်ပၢၢ်ဝဲ အတနၢ်ပၢၢ် အနၢ်ဟူဝဲ အတနၢ်ဟူဝဲ ဘၣ်သ့ၣ်သ့ၣ်တကနၣ်နီတဘျီ. ဘၣ်ဆၣ်ဒီးနီၤ စီၤဖိခွါဒၣ်ဝဲသးဝံၣ်ဝဲဒၣ်လၢပယီၤကျိာ်ဝဲအံၤန့ၣ်နီၤ ပှၤကီၢ်ပယီၤဖိဒီဘ့ၣ်ဒၣ်ဝဲန့ၣ်နီၤ သ့ၣ်ညါနၢ်ဟူထွဲနီၤ ပယီၤသုးမီၤစိရိၤဒၣ်လဲာ်န့ၣ်နီၤ သးဟ့ဝဲဒၣ်အသပှၢ်ကတၢၢ်နီၤ. အဃိသတးန့ၣ်နီၤ အဝဲမ့ၢ်ဒၣ်ပှၤတၢ်ပၢၢ်ဆၢတၢ်ဖိတဂၤနီၤ, မ့ၢ်ဒၣ်ပှၤပၢၢ်ဆၢတၢ်ဖိတဂၤနီၤ. အဃိသတးန့ၣ်နီၤ ပကဘၣ် အဝဲန့ၣ်ဟူးဂဲၤဝဲဒၣ်လၢနီၤ စီၤဖိခွါအမံၤသုတလီၤပံာ်တဂ့ၤနီၤ. အစှၤကတၢၢ်န့ၣ် ပကဘၣ်ပာ်ဖျါထီၣ်ဝဲဒၣ်ပ support နီၤ. အဝဲမ့ၢ်ပှၤတဂၤလၢဆၢထၢၣ်ဒၣ်လၢပှၤကမျၢၢ်မ့ၢ်အဂီၢ်မ့ၢ်ဧါနီၤ. အဃိသတးန့ၣ်နီၤ ပဝဲပှၤကမျၢၢ်သ့ၣ်တဖၣ်စ့ၢ်ကီး စီၤဖိခွါန့ၣ် ပတဘၣ်သးပ့ၤနီၣ်ဘၣ်နီၤ. မ့ၢ်သ့ၣ်န့ၣ် ပကဘၣ်ဒုးအိၣ်ထီၣ်ဝဲဒၣ် page သ့ၣ် ပကဘၣ်ဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် post သ့ၣ်မတၤသ့ၣ်လၢထီဘိန့ၣ် ဃ့ထီၣ်ဝဲဒၣ်လၢ free စီၤဖိခွါ ကွဲးဝဲဒၣ်အဂ့ၢ်အကျိၤနီၤ. ဒီးထီဘိန့ၣ်မၤဒၣ်ဒ်သိးပှၤသုတသးပ့ၤနီၣ်တဂ့ၤ. ခဲအံၤန့ၣ် အဝဲလီၤဘၣ်ဝဲဒၣ်ဃိာ်န့ၣ်နီၤ ဒီနံၣ်လံ, ဒီနံၣ်လံ မတၤဂဲၤလိာ်တဂၤလဲၣ်နီၤ. အဃိန့ၣ်နီၤ ပကသ့ၣ်နီၣ်ဘၣ်ဝဲဒၣ်စီၤဖိခွါနီၤ. စးထီၣ်မုၢ်နံၤဝဲအံၤန့ၣ်နီၤ ပမ့ၢ်တသ့ၣ်ညါဒံးဘၣ်အီၤဒ်န့ၣ် ပသ့ၣ်ညါလံ အဝဲမ့ၢ်ပှၤတဂၤလၢနီၤ သူၣ်ဝံၣ်သးဆၢတၢ်လၢအပၢၢ်ဆၢတၢ်နီၤ, သူဝဲဒၣ်အတၢ်လၢ်လၢအမ့ၢ်ဝဲဒၣ် တၢ် rank ဝဲဒၣ် rank ဝဲဒၣ်တၢ်သးဝံၣ်သ့ၣ်တဖၣ်နီၤ, သူဝဲဒၣ်အတၢ်လၢ်လၢအမ့ၢ်ဝဲဒၣ်ပယီၤကျိာ်လၢအဒုးဝဲဒၣ်နီၤ ပယီၤသုးမီၤစိရိၤနီၤ. အဃိသတးန့ၣ်နီၤ ပကဘၣ်ဆီၣ်ထွဲဝဲဒၣ်စီၤဖိခွါဝဲအံၤနီၤ. ဒီးတၢ်လၢစီၤဖိခွါဝဲအံၤန့ၣ် တချုးဒ်လၢအဝဲန့ၣ် အမံၤဒိၣ်သၣ်ဒိၣ်လၢသးဝံၣ်ဒံးတၢ်ဘၣ်န့ၣ်နီၤ အဝဲမ့ၢ်ဒၣ်ပှၤထူပှၤဖျဲးတဂၤနီၤ. စီၤဖိခွါဝဲအံၤန့ၣ်နီၤ မ့ၢ်ဒၣ်ပှၤထူဖျၢၣ်ထူနီၤ, ပှၤဝဲန့ၣ် ပှၤဂဲၤလိာ်ကွဲဒၣ်ဖျၢၣ်ထူနီၤ, ဒီးအမံၤဒိၣ်သၣ်ဒိၣ်ဒိၣ်မးနီၤ, အဝဲမ့ၢ်ဝဲဒၣ်ပှၤကညီနီၤ ကရင်တိုင်းရင်းသား ပှၤကညီကလုာ်ပှၤသးဝံၣ်တၢ်မံၤဟူသၣ်ဖျါတဂၤနီၤ. ဒီးလၢကီၢ်ပယီၤပူၤန့ၣ်နီၤ လၢဘၣ်ဃးဝဲဒၣ်လၢတၢ်ထူဖျၢၣ်ထူန့ၣ်နီၤ အဝဲမ့ၢ်စ့ၢ်ကီးဒၣ်လၢပှၤထူဖျၢၣ်ထူ ပကတဲတၢ်လဲၣ် ထူဘၣ်ဝဲဒၣ်လၢအဝဲန့ၣ်ထံကီၢ်ပတီၢ်နီၤ, မ့ၢ်ဒၣ်လက်ရွေးစင်နီၤ ပထမဆင့်နီၤ, အဝဲဂဲၤလိာ်ကွဲဘူးဘၣ်ဝဲနီၤ, အဝဲလဲၤခီဖျိဘူးဘၣ်ဝဲဒၣ်တၢ်အိၣ်မူဒ်သိးပှၤထူပှၤလူတဂၤနီၤ, အဝဲန့ၣ်ပှၤလူတဂၤ ဒီးအဝဲမ့ၢ်စ့ၢ်ကီးဝဲဒၣ်လၢအဝဲန့ၣ် ပှၤသးဝံၣ်ဒၣ်နီၤ rock music တဂၤနီၤ, အဝဲသးဝံၣ်ဝဲဒၣ်တၢ်သးဝံၣ်သ့ၣ်တဖၣ်နီၤ လၢ 2000 ပှဲၤထီၣ်ဝံၤအလီၢ်ခံန့ၣ်နီၤ, စီၤဖိခွါဒၣ်ဝဲန့ၣ်နီၤ အမံၤဟူသၣ်ဖျါထီၣ်ဝဲဒၣ် အဝဲသးဝံၣ်ဝဲဒၣ်တၢ်သးဝံၣ်န့ၣ်နီၤ, လၢ 2003 ဖဲန့ၣ် ထုးထီၣ်ဝဲဒၣ်တၢ်သးဝံၣ်လၢနီၤ မ့ၣ်ဖိသ့ၣ်ခဲန့ၣ်လိ album ဝဲန့ၣ်, 2008 န့ၣ် ထုးထီၣ်ဝဲဒၣ်လၢ အပျင်းကင်းသူက ခဲန့ၣ်ပၣ်အခွ့နီၤ, စံးတၢ်န့ၣ် ပှၤလၢအတၢ်ကမၣ်တအိၣ်ဘၣ်န့ၣ် တၢ်ကွံာ်အီၤလၢလၢာ်နီၤ, အဝဲန့ၣ် ဘၣ်ဃးဝဲဒၣ်လၢမ့ၢ်တၢ်သးဝံၣ်လၢထီဒါဒၣ်ပယီၤသုးမီၤစိရိၤအ 2008 ဖွဲ့စည်းပုံအခြေခံဥပဒေနီၤ, 2010 ဖဲန့ၣ်န့ၣ်နီၤ ထုးထီၣ်စ့ၢ်ကီးဒၣ်တၢ်သးဝံၣ်လၢအမ့ၢ်ဒၣ် ဖြည်းဖြည်းရောက်ဖ 2014 ဖဲန့ၣ်န့ၣ်နီၤ, စီၤဖိခွါဒၣ်ဝဲန့ၣ် ထုးထီၣ်စ့ၢ်ကီးတၢ်သးဝံၣ်လၢ ကိုင်းကြီးကြီးမှာ သွားနာ နီၤ, ခွ့ဝဲန့ၣ်န့ၣ်နီၤ မ့ၢ်ဝဲဒၣ်နီၤ ခွ့လၢနီၤ အထီဒါဝဲဒၣ်ပယီၤသုးမီၤစိရိၤနီၤ လၢအတၢ်မၤအၢမၤနးသ့ၣ်တဖၣ် လၢအတၢ်သူဝဲဒၣ်သနူသ့ၣ်တဖၣ်လၢအဆီၣ်ဘံၣ်ဆီၣ်ဘၢဝဲဒၣ်ကလုာ်ဒူၣ်နီၤ, တၢ်သူဝဲဒၣ်သနူလၢအဝဲသ့ၣ်အတၢ်စိကမီၤကအိၣ်ထီဘိနီၤ, ဒီးစီၤဖိခွါန့ၣ်လၢ 2015 နီၤ လက်ပံတန်း ကျောင်းသားသပိတ် ဖဲန့ၣ်န့ၣ်နီၤ အဝဲသးဝံၣ်စ့ၢ်ကီးဒၣ် ငြိမ်းချမ်းရေးသီချင်း နီၤ, ဖဲန့ၣ်န့ၣ်နီၤ အဝဲ လဲၤသးဝံၣ်ထီဒါဝဲဒၣ်ဘၣ်ဃးလၢသမ္မတ ဦးသိန်းစိန် နီၤ, အဝဲလဲၤသးဝံၣ်ထီဒါစ့ၢ်ကီးဝဲဒၣ်နီၤ, ဒီးသးဝံၣ်စ့ၢ်ကီးဝဲဒၣ်တၢ်သးဝံၣ်လၢ ငြိမ်းချမ်းပါစေ မြန်မာပြည် ရှိန့ၣ် လၢ 2015 နီၤ, November အသီ 20 အနံၣ်နီၤ, အဝဲန့ၣ်နီၤ မ့ၢ်ပှၤတဂၤလၢအရၤလီၤဝဲဒၣ်တၢ်သးဝံၣ်လၢအအိၣ်ဝဲဒၣ်လၢတၢ်ကစီၣ်သ့ၣ်တဖၣ်နီၤ, တၢ်သးဝံၣ်သ့ၣ်တဖၣ်န့ၣ် အလုၢ်ပှ့ၤဒိၣ်နီၤ. အဃိသတးန့ၣ် လၢ 2015 နီၤ သင်္ကြန်ဆၢကတီၢ် အဝဲသးဝံၣ်ဒၣ်လၢ နေပြည်တော် ဖဲန့ၣ်န့ၣ်နီၤ အဝဲလဲၤသးဝံၣ်ဒၣ်ဖဲန့ၣ်န့ၣ်နီၤ အဝဲတဲဝဲဒၣ်နီၤ, ပယီၤသုးခိၣ်သုးနၢ်လၢအဟဲသ့ၣ်တဖၣ်န့ၣ် တလိၣ်ပဟ့ၣ်အီၤ အဝဲန့ၣ်တၢ်ယူးယီၣ်ပာ်ကဲလီၤဆီဘၣ်နီၤ. အဝဲတဲဝဲဒၣ်လၢအဝဲန့ၣ် ပှၤကမျၢၢ်မဲာ်ညါလၢ စ့ၣ်ဖီခိၣ်နီၤ. အဃိသတးန့ၣ် ပှၤတဂၤလၢအအိၣ်ဝဲဒၣ်လၢတၢ်သူၣ်ဒူသးဒူနီၤ, ပၢၢ်ဆၢဝဲဒၣ်ပယီၤသုးမီၤစိရိၤအံၤန့ၣ်နီၤ, အဝဲန့ၣ် တဲာ်တဲာ်ဖျုးဖျုးလီၤနီၤ. ဒီး 2008 နီၤ ဖွဲ့စည်းပုံအခြေခံဥပဒေ စ့ၢ်ကီးနီၤ, စီၤဖိခွါဒၣ်ဝဲန့ၣ်နီၤ အဝဲတဲဖျါထီၣ်ဝဲဒၣ်နီၤ, ဘၣ်ဃးဝဲဒၣ်လၢနီၤ တၢ်သိၣ်တၢ်သီတၢ်ဘျၢလၢ ပယီၤသုးမီၤစိရိၤထုးထီၣ်ဝဲဒၣ်န့ၣ်နီၤ, လီၤဂာ်ဝဲဒၣ်ဒ်သိးလၢအဝဲန့ၣ် ပှၤခိၣ်နူာ်တအိၣ်ဘၣ်လီၤနီၤ. စံးတၢ်န့ၣ်နီၤ, ထုးထီၣ်ဝဲဒၣ် ပှၤခိၣ်နူာ်တအိၣ်ဘၣ်, ပှၤလၢအခိၣ်နူာ်တအိၣ်ဘၣ်, ပှၤလၢအသူၣ်တဂ့ၤသးတဝါဘၣ်, မ့ၢ်ထုးထီၣ်တၢ်ဘျၢန့ၣ် မ့ၢ်ဒၣ်တၢ်ဘျၢလၢ အဝဲန့ၣ် အကမၤအၢမၤနးဝဲဒၣ် ပှၤထံဖိကီၢ်ဖိလီၤနီၤ. အဝဲကတိၤထီဒါဝဲဒၣ် ဖျိဖျိဖျါဖျါနီၤ လၢပှၤကမျၢၢ်မဲာ်ညါနီၤ. အဃိန့ၣ်နီၤ စီၤဖိခွါဒၣ်ဝဲန့ၣ်နီၤ အဝဲညီနုၢ်န့ၣ်နီၤ အဝဲသးဝံၣ်ဒၣ်န့ၣ် ပာ်ဝဲဒၣ်အဝဲန့ၣ် ပကတဲဒ်လဲၣ် ခိၣ်ပာ်တခါန့ၣ်မ့ၢ်နီၤ လၢအလွဲၢ်အိၣ်ဝဲဒၣ်သၢခါမ့ၢ်ဧါနီၤ, အဂီၤ အဘီဒီးအလါနီၤ, အဝဲထီဘိန့ၣ်နီၤ အပာ်ဝဲဒၣ်တၢ်တခါန့ၣ်နီၤ. ဒီးအခီၣ်ထံးန့ၣ် ယဆိကမိၣ်သးလၢမ့ၢ်အဝဲ ကဲဝဲဒၣ် Brazil အနီၣ်တယာ်ခီ အဝဲန့ၣ်အနီၣ်တယာ်လွဲၢ်အီၤနီၤ, ဘၣ်ဆၣ်ဒီးအဝဲရှဲပၠးဝဲဒၣ်နီၤ, တၢ်လၢအဝဲန့ၣ်အဂီၤန့ၣ်နီၤ မ့ၢ်ဝဲဒၣ် blood and freedom နီၤ, တၢ်သွံၣ်ဒီးတၢ်သဘျ့နီၤ. အဃိသတးန့ၣ် မ့ၢ်ဝဲဒၣ် အဝဲန့ၣ် တၢ်သဘျ့အသွံၣ်မ့ၢ်နီၤ, အဲၣ်ဒိးစံးတၢ်န့ၣ် မ့ၢ်ဝံၤန့ၣ် အဝါ အဘီနီၤ, အဝါတမ့ၢ်အဘီနီၤ, golden future နီၤ, တၢ်လၢအဘီန့ၣ်တဲဝဲဒၣ်နီၤ, ခါဆူညါလၢအလီၤဂာ်ဒ်ထူနီၤ, ရွှေရောင်အနာဂတ်နီၤ, ဒီးအလါနီၤ, အလါန့ၣ် ever living နီၤ, ထာဝရရှင်သန်ခြင်းနီၤ, စံးတၢ်န့ၣ် မူလီၤစိၤလီၤထီနီၤ. အဃိသတးန့ၣ်နီၤ အစိဒီးစီၤဖိခွါဝဲအံၤနီၤ အဝဲပာ်ဖျါထီၣ်ဝဲဒၣ်နီၤ တၢ်ထီဒါဝဲဒၣ်သုးမီၤစိရိၤ ဒီးတၢ်ကစိာ်ဃာ်ဝဲဒၣ်နီၤ တၢ်သဘျ့နီၤ, တၢ်သဘျ့လၢအဂီၤဝဲဒၣ်ဒ်သိးသွံၣ်နီၤ, လၢအလဲၤတရံးဝဲဒၣ်ဒ်သိးသွံၣ်နီၤ, မ့ၢ်ဝံၤန့ၣ် ခါဆူညါလၢနီၤ အကပီၤဝဲဒၣ်ဒ်သိးထူနီၤ, မ့ၢ်ဝံၤန့ၣ်နီၤ တၢ်သဘျ့ဒီးခါဆူညါလၢအကပီၤဒ်သိးထူလၢကအိၣ်ဝဲဒၣ်လီၤစိၤလီၤထီလၢအမ့ၢ်ဒၣ် တၢ်လွဲၢ်အလါနီၤ, အဝဲန့ၣ်နီၤ ထီဘိန့ၣ်နီၤ ပာ်ဝဲဒၣ်တၢ်ယီၤတခါန့ၣ်နီၤ, ဒီးစီၤဖိခွါတဝဲန့ၣ်နီၤ ပှၤဖီၣ်ဝဲဒၣ်အီၤန့ၣ်နီၤ အဝဲန့ၣ် စီၤဖိခွါတဂၤနီၤ, ဒီးပှၤဂၤလၢပှၤဖီၣ်န့ၣ်နီၤ director မင်းထင်ကိုကိုကြီးနီၤ, သရုပ်ဆောင်လူမင်း, သရုပ်ဆောင်ပြည်သူဦး အင်တာကျော်စင်, ရဲတိုက်ပိုင်တံခွန်နီၤ, အစိဒီးပိာ်ပိာ်နီၤ, ပိာ်ပိာ်န့ၣ် ကဲစ့ၢ်ကီးပှၤကညီမုၣ်လီၤနီၤ, beauty blogger ဝင်းမင်းသန်းနီၤ, ဒီးလၢ December ဖဲန့ၣ်န့ၣ်နီၤ အဝဲန့ၣ်တၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢနီၤ အဝဲန့ၣ် ဃိာ်နံၤသၢနံၤဃုာ်ဒီးတၢ်ဖံးတၢ်မၤအဃၢကံၣ်နီၤ, အဃိသတးန့ၣ်နီၤ စီၤဖိခွါတဝဲအံၤန့ၣ်နီၤ ပယီၤသုးဖီၣ်ဝဲန့ၢ်အီၤဝံၤအလါ 10 ဝံၤအတီၢ်ပူၤန့ၣ် ပယီၤသုးဟ့ၣ်လီၤဝဲဒၣ်တၢ်စံၣ်ညီၣ်ဝဲန့ၣ်နီၤ, အဃိသတးန့ၣ်နီၤ အဝဲန့ၣ်ပယီၤသုးလိာ်ကွီၢ်ဝဲဒၣ်အီၤလၢ ပုဒ်မ 505 နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် ပပှၤကညီဖိလီၤနီၤ, မ့ၢ်ဝဲဒၣ်ပှၤတဂၤလၢအဂဲၤလိာ်နီၤ, လၢပှၤကညီဖိတနီၤလၢ တသ့ၣ်ညါအီၤဘၣ် ဒီးတတဲပယီၤကျိာ်တဘၣ်ဘၣ်သ့ၣ်တဖၣ်န့ၣ်နီၤ, တပာ်ပနီၣ်အီၤဒၣ်လဲာ် အဝဲဂဲၤလိာ်ဝဲဒၣ်လၢပှၤကိးဂၤဒဲးအဂီၢ်လီၤ. အဝဲတၢ်သးဝံၣ်ဒၣ်ဝဲန့ၣ် အတကွီၤလဲၣ်နီၤ, အဝဲတၢ်သးဝံၣ်န့ၣ် ထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ်နီၤ, ဖျိဖျိဖျါဖျါနီၤ, ဒီးအဝဲတၢ်သးဝံၣ်ဒၣ်ဝဲန့ၣ်နီၤ, မ့ၢ်ဝဲဒၣ်တၢ်သးဝံၣ်လၢအမ့ၢ်ဒၣ်တၢ်ပၢၢ်ဆၢတၢ်သးဝံၣ်နီၤ, လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ, ပယီၤသုးဝဲန့ၣ်နီၤ ဖီၣ်ဝဲဒၣ် အဝဲန့ၣ် စီၤဖိခွါနီၤ, အဝဲသ့ၣ်သးဟ့ဝဲဒၣ်အီၤသပှၢ်လီၤနီၤ. အဃိန့ၣ်နီၤ ဒီပုၢ်ဝဲၢ်ကိးဂၤဒဲးနီၤ တဘၣ်သးပ့ၤနီၣ်ဝဲဒၣ်စီၤဖိခွါတဂ့ၤ, သ့ၣ်နီၣ်အီၤလၢတၢ်ထုကဖၣ်နီၤ, သ့ၣ်နီၣ်အီၤလၢတၢ်ထုကဖၣ်, အဝဲန့ၣ် ပက support အီၤ, ပကပာ်ဖျါထီၣ်ဝဲဒၣ်လၢနီၤ ပတသးပ့ၤနီၣ်ဝဲဒၣ်အီၤဘၣ်, ပကဒိကနၣ်ဝဲဒၣ်တၢ်သးဝံၣ်သ့ၣ်တဖၣ်, အတၢ်သးဝံၣ်သ့ၣ်တဖၣ်န့ၣ် မ့ၢ်သ့န့ၣ်နီၤ ပကရၤလီၤ, ပကဘၣ် share အါထီၣ်ဝဲဒၣ်နီၤ, တၢ်သးဝံၣ်သ့ၣ်တဖၣ်န့ၣ် ထံဆးလီၤခဲအံၤဆၢကတီၢ်န့ၣ်နီၤ, ဘၣ်မနုၤဃိလဲၣ် မ့ၢ်ဝဲဒၣ်တၢ်သးဝံၣ်လၢအထီဒါဝဲဒၣ် ပယီၤသုးမီၤစိရိၤနီၤ, တၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် လီၤဂာ်ဝဲဒၣ်ဒ်သိးအဝဲန့ၣ်ကျိချံလၢအဘၣ်ဝဲဒၣ်ပယီၤသုးသ့ၣ်တဖၣ်အသးနါပှၢ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ် ပှၤသးဝံၣ်တၢ်စဲးနီၣ် ပှၤကညီသးဝံၣ်တၢ်မံၤဟူသၣ်ဖျါ စီၤဖိခွါနီၤ လၢအအိၣ်ဝဲဒၣ်လၢတၢ်ထံၣ်နီၤ လၢအထီနီၤ လၢအအိၣ်ဝဲဒၣ်ဒီးတၢ်ကူၣ်ဘၣ်ကူၣ်သ့အပတီၢ်လၢနီၤ အထီဒါဝဲဒၣ်ပယီၤသုးမီၤစိရိၤဝဲအံၤ ဖျိဖျိဖျါဖျါဒီးတၢ်သူၣ်ဒူသးဒူလၢအအိၣ်ဒီးအီၤန့ၣ်နီၤ ပတကြၢးသးပ့ၤနီၣ်ဝဲဘၣ်နီၤ. Okay, တၢ်ဘျုးဒိၣ်မး, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe လၢ Daily Karen News channel ဖီလာ်. ခါဆူညါတၢ်ကစီၣ်တခါန့ၣ် ယကပာ်ဖျါထီၣ်ဝဲဒၣ်လၢနီၤ ပယီၤသုးမီၤစိရိၤကမၤဝဲဒၣ်နီၤ အဝဲန့ၣ် ကီၢ်ပယီၤ ဒီဘ့ၣ်မုၢ်နံၤနီၤ ပြည်ထောင်စုနေ့ န့ၣ်နီၤ PC သ့ၣ်ဒီး DKBA သ့ၣ်ကလဲၤထီၣ်ဝဲဒၣ်နီၤ. အဃိန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်တၢ်ဝဲန့ၣ်နီၤ ထံၣ်လိာ်သးလၢတၢ်ကစီၣ်ဆူညါတခါ. တၢ်ဘျုး.